န့ၣ်လၢအဂ့ၤ န့ၣ်လၢအဂ့ၤ ဒီပုၢ်ဒီဝဲၢ် သမူသကိးသ့ၣ်တဖၣ်ကိးဒံကိးဂၤ တနံၤညါအံၤ ဟဲထံၣ်လိာ်သးဒီးဖိဒိၣ်ခွါ စီၤအဲၣ်ကလူးထူတဘျီကဒီးလံ. တၢ်တဝီညါန့ၣ်ဒီး အဝဲပှၤသူၣ်ဂ့ၤသးဝါ ဆှၢဃီၤန့ၢ်ကဒီးတၢ်မၤစၢၤအိၣ်ဝဲဒၣ်တဂၤ အဃိသတးဒီးန့ၣ်ဒီး ပှၤကညီတဲဝဲဒၣ် ထးခိၣ်တဲခီၣ်ဘၣ်လဲၤလီၤ. ခီဖျိလၢပှၤဆှၢဃီၤတၢ်မၤစၢၤဒီး ယဲဒၣ်ဒီးတၢ် ယဟံးထီၣ်ဖီၣ်ထီၣ် အဝဲတၢ်ဖံးတၢ်မၤတခါအံၤဒီး ယဃ့ပူၤဖျဲးသးတသ့ဘၣ်, အိၣ်ကၢတလၢနာ်က့ဘၣ်ဟဲလီၤလီၤ. ကဲ, တၢ်မၤစၢၤတဝီညါအံၤန့ၣ် ပှၤမၤစၢၤတၢ်န့ၣ်ဒီး အဝဲဒၣ်တပာ်ဖျါအမံၤဘၣ်, အကဲဝဲဒၣ်ဒီပုၢ်ဝဲၢ်ခံဂၤ, မ့မ့ၢ်လၢတၢ်လီၢ်တၢ်ကျဲဃီန့ၣ် ပှၤလၢအမၤစၢၤတၢ်ခံဂၤ တၢ်လီၢ်တၢ်ကျဲန့ၣ်ဒီး အိၣ်ဝဲဒၣ်လၢ Jacksonville လၢ Florida ကီၢ်အမဲရကၤ, မၤစၢၤဝဲဒၣ်အဖိဒိၣ်ခွါ စီၤအဲၣ်ကလူးထူ အကသံၣ်ကသီပှ့ၤန့ၣ် ခဲလၢာ်န့ၣ် 5,829 ဘး, 5,829 ဘး, အိၣ်လၢလံာ်ဒၢတဖျၢၣ်အပူၤအံၤ, အဃိသတးဒီးန့ၣ် ဒ်သိးလၢပှၤလၢ အမၤစၢၤတၢ် အဝဲဒၣ်ဟ့ၣ်လီၤဝဲဒၣ်အသိးန့ၣ် ယဟဲတုၤလံ, ဒီးယထံၣ်လိာ်သးဒီးအဝဲဒၣ် အဲၣ်ကလူးထူဒီးအမိၢ် ဂ့ၤဂ့ၤဘၣ်ဘၣ်န့ၣ်လီၤ. ပဟဲအိၣ်လၢကညီကီၢ်ကဲ လံာ်ဒၢတဖျၢၣ်ဒီး ဆိကမိၣ်သးလၢဘၣ်ဟ့ၣ်လီၤကဒီးလၢအဝဲ အမိၢ်စုပူၤလီၤ. ကဲ, အဝဲအံၤဒီးမ့ၢ်ဝဲဒၣ်ပှၤမၤစၢၤတၢ် လၢတပာ်ဖျါအမံၤဘၣ်ဒီပုၢ်ဝဲၢ်ခံဂၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ, အဝဲဒၣ် နတဲ နဖိခွါအတၢ်ဂ့ၢ်တၢ်ကျိၤမးနၤဒ်လဲၣ်. တဲတၢ်ကျိၤန့ၣ် သရၣ်ဟဲလီၤဒီး ဒိးနွဲတၢ်အီၤ, ဒိးနွဲတၢ်အီၤဝံၤလီၤဒီး အဝဲတဲလၢ လါန့ၣ် ယအိၣ်ဘၣ်စၢၤခဲလၢယဲၢ်သီန့ၣ်, လီၤဒီးမ့ၢ်န့ၣ်လီၤဒီး ဆဲးလီၤကျဲဖိလၢယ, ဆဲးကျဲဖိလီၤ ဆဲးကျဲဖိလၢယကၠီလီၤဒီး ယလီၤကၠီဆဲးကျိးဒီး မ့ၢ် အခီပညီနဖိခွါတဂၤ နလဲၤဂီၤလၢဘဲကျိးဝံၤလံ, နလဲၤဘဲကျိးန့ၣ်ဒီး အဝဲပှၤဘၣ်မူဘၣ်ဒါကသံၣ်သရၣ်လၢန့ၣ်လီၤ. ဒိးန့ၢ်တၢ်ဂီၤတၢ်ဖီၣ် ဝံၤဘျီန့ၣ် နတဲကမၤန့ၢ်ဝဲဒၣ်လံာ်ဧါ, ကမၤန့ၢ်ဝဲဒၣ်ဘးထီ, တၢ်လၢဘးထီန့ၣ် ကဲဝဲဒၣ်ကီၢ်ကၠီၣ်တဲၣ် အပဒိၣ်လံာ်တခါ လၢပှၤဆိးက့ဆါဘီအဂီၢ်, အခီပညီန့ၣ်ဒီး မ့ၢ်န့ၢ်ဘးထီန့ၣ်ဒီး ကူစါယါဘျါကလီလီၤ တဲညီလိၤလိၤ, တၢ်လၢာ်ဘူၣ်လၢာ်စ့ၤဒီး မ့ၢ်လၢာ်န့ၣ် ဒုးဆိကမိၣ် ကလၢာ်က့ၤလၢဘၣ်ခိၣ်ဘၣ်ဒါလီၤ. အဃိသတးဒီးန့ၣ်ဒီး နတဲနလဲၤလၢဘဲကျိးန့ၣ် ပှၤဘၣ်မူဘၣ်ဒါတဲနၤကကန့ၣ်န့ၣ်, ဝံၤလီၤန့ၣ်ဒီးဒိဃာ်န့ၢ်ဖိဒိၣ်ခွါတဂၤအဂီၤဝံၤလံ, ဒီးအသ့ၣ်နၤ နတဲ 4 သီ 5 သီ, 4 သီ 5 သီဘျီန့ၣ်ဒီး ကဆဲးကျိးဝဲဒၣ်နၤတဘျီကဒီးကန့ၣ်ဧါ. အဝဲန့ၣ်ဒီးမ့ၢ်ဝဲဒၣ် ယိၤတဲဝဲ ความคืบหน้า မ့ၢ်နီၤ, လၢပဒုးသ့ၣ်ညါ တမူတကိးသ့ၣ်တဖၣ် တိခိၣ်ဒီးယဆိကမိၣ်သး အမ့ၢ်တဆဲးကျိးဆဲးကျၢဘၣ်နီတပူၤနီတကျးဒံးဘၣ်ဒီး ယဆိကမိၣ်သးလၢယကဘၣ်မၤန့ၢ်အီၤဖဲ ဘူးဘူးကိးဖိဧါ ကကန့ၣ်မး ဘၣ်ဆၣ်နာ်က့ဒီးနတဲလၢ အသီၣ်ဘၣ်နၤန့ၣ် မ့ၢ်ကဲထီၣ်ပာ်ထီန့ၣ်ဒီး ကလဲၤလၢကံမဲ ကလဲၤလၢကံမဲ တၢ်ဆါဟံၣ်ဖလဲၣ်ဖျၢၣ်လဲၤဒုးတဲတဘၣ်ဒံးဘၣ်. အဃိသတးလၢပှၤလဲၤဒုးဆိကမိၣ်သးအိၣ်ပှၤကဘၣ်လဲၤဆှၢနၤ, ပှၤဘၣ်မူဘၣ်ဒါ ကဘၣ်လဲၤဆှၢနၤ ကစၢ်လဲၤဒုးကဲထီၣ်ဘၣ်ဆိကမိၣ်သး မ့ၢ်ဝဲ အခီပညီန့ၣ်ဒီး အဝဲကဘၣ်ထုးနၤလံာ်တဘ့ၣ်သ့န့ၣ်နီၤ, ကဘၣ်ကွဲးလံာ်ဝံၤဘျီန့ၣ်ဒီး မ့ၢ်အိၣ်တဘၣ်ထီ ဝံၤဘျီန့ၣ်ဒီး ပှၤမ့ၢ်လဲၤကွဲးန့ၢ်ဒီးလံာ်န့ၣ်ဒုး ယဆိကမိၣ်သး မ့ၢ်တဲလၢပှၤခရံာ်ဖိတၢ်ကတိၤန့ၣ်ဒုး တၢ်ဆိၣ်ဂ့ၤလီၤ. ပဆၢမုၢ်လၢ်လၢကန့ၢ်ဝဲဒၣ်ဘၣ်ထီ, မ့ၢ်န့ၢ်ဘၣ်ထီလၢပှၢ်ကတၢၢ်န့ၣ်ဒုး တၢ်တခါန့ၣ်ဒုး တၢ်သးခုဖးဒိၣ်လီၤ. ကလဲၤကူစါယါဘျါဘၣ်ဝဲဒၣ်ကလီလီၤ. ဒီးတၢ်ကဲပဒိၣ်အတၢ်မၤစၢၤ လၢကီၢ်ကၠီၣ်တဲၣ်တကပၤ အဝဲန့ၣ်ဒီးပှၤလၢအမၤစၢၤတၢ်လၢအပူၤကွံာ်သ့ၣ်တဖၣ်ဒီး ပစံးဘျုးစံးဖှိၣ်ဘၣ်သုဒိၣ်မး လၢသုအဲၣ်ဘၣ် ဖိဒိၣ်ခွါတဂၤအံၤ အကစၢ်လ့ကဒ့ဃီလီၤ ပှၤတဂၤဧၢ, လ့ကဒ့ဃီလီၤ. တၢ်ဃိသတးဒီးန့ၣ်ဒီး ပဟဲထံၣ်ဘၣ်ဒီး ပနၢ်ဟူဘၣ်တၢ်ဂ့ၢ်တၢ်ကျိၤဒ်အံၤန့ၣ် ဘၣ်ပသူၣ်ဘၣ်ပသးမုာ်ဒိၣ်မးန့ၣ်လီၤ. ကဲ နစံးဘျုးက့ၤပှၤလၢအမၤစၢၤတၢ်တဝီညါအံၤစ့ၢ်ဖိ ပှၤလၢဟ့ၣ်လီၤဝဲစ့ခါ ပစံးဘျုးစံးဖှိၣ်အီၤတပူၤညါ ပသူၣ်ခုသးခုန့ၢ်အီၤဒီဒူၣ်ညါ, လၢမၤစၢၤတဖိဒါန့ၣ် စံးဘျုးဖးဒိၣ်, စံးဘျုးသးခုကစၢ်အီၤဖးဒိၣ်ညါ ပကစၢ်ယွၤမၤစၢၤဝဲယဲန့ၣ် မ့ၢ် ဝံၤလံဧါ. အဝဲန့ၣ်ဒီး အကစၢ် တၢ်လ့ကဒ့တၢ်ယတဲနီၤ, တၢ်မတၤတခါလၢတၢ်တဘၣ်ဂီၢ်ဘၣ်, ဒီးမ့ၢ်ဘၣ်ဂီၢ်က့ၤဒ်ဆိကမိၣ်သးလၢအကလ့ကဒ့ဒိၣ်န့ၢ်ဒံး, တၢ်ပှၤလ့ကဒ့ယတၢ်အ့ၣ်ဆါလၢကပာ်မူဒါ တၢ်တမ့ၢ်လီၢ်ယဲၢ်မ့ၢ်တဲလိၤလိၤ, အဃိသတးဒီးန့ၣ် တၢ်လၢအ့ၣ်ဆါန့ၣ် ဒုးတၢ်အလုၢ်အလၢ်လၢကဘၣ်ဟးထီၣ်လၢတၢ်ဖးလၢ်လီၤ, အတဟးထီၣ်လၢတၢ်ကပၤဘၣ်. အဃိန့ၣ်ဒီး ပဆၢမုၢ်လၢ်လၢဆူမဲာ်ညါ 5 သီ 6 သီ ဒ်သိးဒီးကသံၣ်သရၣ်သ့ၣ်အီၤအသိးန့ၣ် အဝဲဒၣ်ကလဲၤကူစါယါဘျါဘၣ်ဝဲဒၣ် ဂ့ၤဂ့ၤဘၣ်ဘၣ်, ဒီးဝံၤဘျီန့ၣ်ဒီး လၢအလီၢ်အကျဲန့ၣ်ဒီး ကက့ၤအိၣ်က့ၤဝဲလၢအလီၢ်အကျဲန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ တမံၤကတလၢ်ဂ့ၤ ယဆိကမိၣ်သးနၤလၢယၤ ပကဘၣ်မၤတၢ်ဆဲးကျိးတစဲးဖိ, ဘၣ်မနုၤအဃိသတးလဲၣ် တၢ်လီၤတိၢ်တၢ်လီၤဆီမ့ၢ်အိၣ်ဘၣ်တဲကျဲယၤက့ၤ ဒ်န့ၣ်မးနီၤ. တမံၤဂ့ၤတလါဂ့ၤဒီး ပစံးဘျုးစံးဖှိၣ်က့ၤ ပှၤလၢအမၤစၢၤတၢ်လၢအပူၤကွံာ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအမၤစၢၤတၢ်တဘျီညါအံၤသ့ၣ်တဖၣ်မ့ၢ်ဂ့ၤ, စံးဘျုးစံးဖှိၣ်ဘၣ်သု, စံးညီသုလၢတၢ်ဘျုးတၢ်ဖှိၣ်ဒိၣ်မး, အီၣ်ကုးအီၣ်ပှဲၤမၤန့ၢ်အီၣ်ကဲ, တၢ်လၢအလၢာ်သ့ၣ်တဖၣ်ဒီး ကမၤန့ၢ်က့ၤသုဝဲ အစးလၢအဆံလၢအကယၤလၢအကထိတက့ၢ်. ကဲ တၢ်ကတိၤအိၣ်လီၤတဲမ့ၢ်မ့ၢ်ဒံးဧါ. တဲမ့ၢ်တဘၣ်လၢၤဘၣ်ဒီး ပကတရူးညီစုစဲးဖိနီၤ, ကဲ ကမၤကတၢၢ်က့ၤတၢ်ဂီၤမူတကုာ်ညါခဲအံၤလီၤ. တၢ်ဘျုးလီၤ.